ကစၢ်ယွၤအဘျုးဖှိၣ်ဒိၣ်မးလီၤ. ဒီပုၢ်ဝဲၢ်မိၢ်ပၢ်လၢဟဲလၢယွၤအပှၤဂီၢ်မုၢ်အမဲာ်, ဟဲလၢယွၤအတၢ်လုၢ်ဟံၣ်ကိးဂၤဒဲး ဂီၤလၢအဂ့ၤကိးဂၤဒဲးလီၤ. ဒ်န့ၣ်အသိး ယွၤအပှၤဂီၢ်မုၢ်လၢအိၣ်လၢ ကလံၤကျါဘၣ်နီၤ, လၢ Zoom meeting ပူၤမ့ၢ်ဂ့ၤ, ဒီးလၢအိၣ်လၢ line ဖီခိၣ်သ့ၣ်တဖၣ်ကိးဂၤဒဲးလၢ ဘူၣ်သကိးဘါသကိးလၢ မုၢ်ဂီၤနၣ်ရံၣ်စ့ၢ်ကီး စံးအီၤလၢ ဂီၤလၢအဂ့ၤကိးဂၤဒဲးန့ၣ်လီၤ. ဂီၤလၢအဂ့ၤ ဒီးမ့မ့ၢ်တနီၤနီၤန့ၣ် ကမ့ၢ်ဟါလၢအဂ့ၤန့ၣ်လီၤ. ယစံးဘျုးက့ၤကစၢ်ယွၤအဘျုးဖှိၣ်ဒိၣ်မး လၢအသးတတူၢ်ဘၣ်ဒီး ယတတုၤဘၣ်လၢတၢ်ဟးဂူာ်ဟးဂီၤဘၣ်. အဘျုးဖှိၣ်သီသီကတဲာ်ကတီၤ, ဒီးကစၢ်ယွၤန့ၣ် ဒ်အဝဲစံးဝဲအသိးလီၤ. မၤတီဝဲအကလုၢ်လီၤတံၢ်လီၤဆဲးလၢ ပဝဲဖိမုၣ်ဖိခွါ ပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အဂီၢ်န့ၣ်လီၤ. တနံၤညါအံၤ လံာ်စီဆှံဖိလၢယဃုထၢထီၣ်န့ၣ် မ့ၢ်ဝဲဒၣ် ဖံလံးပံးအဆၢဒိၣ် 4 အဆၢဖိ 13 ပရူးဘၣ်ကိးဆၢဒဲးလီၤ. ဒီးပဝဲတနီၤနီၤစ့ၢ်ကီး ကမ့ၢ်ဝဲဒၣ်လံာ်စီဆှံဖိလၢပအဲၣ်ဘၣ်အီၤဒိၣ်မးကိးဂၤဒဲးစ့ၢ်ကီးန့ၣ်လီၤ. မ့ၢ်ဝဲဒၣ် လံာ် ပှၤလၢအကွဲးလံာ်စီဆှံဖိဝဲဒီးမ့ၢ်မတၤလဲၣ်န့ၣ် မ့ၢ်ဝဲဒၣ်သရၣ်ဖးဒိၣ်စီၤပီလူးန့ၣ်လီၤ. အဝဲပမ့ၢ်ကွၢ်က့ၤ အဝဲအတၢ်အိၣ်မူဖိဘၣ်နီၤ, အဝဲအတၢ်အိၣ်မူဖိန့ၣ် ပမ့ၢ်ကွၢ်န့ၣ် မ့ၢ်ပှၤလၢအကူၣ်ဘၣ်ကူၣ်သ့, ပှၤကူၣ်ဘၣ်ကူၣ်သ့, ဒီးဒ်န့ၣ်အသိးမ့ၢ်ပှၤတဂၤလၢအသ့ၣ်ညါဝဲဒၣ် ယူဒၤအတၢ်သိၣ်တၢ်ဘျၢသ့ၣ်တဖၣ်လီၤတံၢ်လီၤဆဲး, ဒီးမ့ၢ်ပှၤတဂၤလၢတၢ်လၢပှဲၤဒီးအီၤလၢတၢ်ခဲလၢာ်ခဲဆ့န့ၣ်လီၤ. ဘၣ်ဆၣ်သနာ်က့ ဖဲအဝဲမၤန့ၢ်က့ၤကစၢ်ခရံာ်တဘျီဃီန့ၣ် တၢ်သ့ၣ်တဖၣ်န့ၣ် လၢအဝဲအဂီၢ်န့ၣ်မ့ၢ်ဒၣ် တၢ်ကလီကလီလီၤ. တၢ်လၢအဝဲအဂီၢ်န့ၣ် တၢ်လၢအဝဲမၤဝဲသ့န့ၣ်မ့ၢ်ဒၣ် ယမၤတၢ်ခဲလၢာ်သ့လၢ ပှၤလၢအဒုးဆူၣ်ထီၣ်ယဂံၢ်ဘါ ထဲကစၢ်ခရံာ်အဂံၢ်ဘါ ထဲကစၢ်ယွၤအဂံၢ်ဘါန့ၣ် အဝဲပလၢၢ်သ့ၣ်ညါဘၣ်က့ၤဝဲဒၣ်န့ၣ်လီၤ. အဃိမုၢ်ဂီၤနၣ်ရံၣ်အံၤ ပကဟံးန့ၢ်သကိး တၢ်ဂံၢ်တၢ်ဘါလၢအမ့ၢ်ဝဲဒၣ် ဂံၢ်ဘါ, တၢ်ဂ့ၢ်အခိၣ်တီဖိလၢအမ့ၢ်ဝဲဒၣ်ဂံၢ်ဘါနီၤ. တၢ်ဂ့ၢ်တၢဖိတဘီ စံးဝဲဒၣ်ဒ်လဲၣ်, ပှၤကညီအဂံၢ်ဘါဒီးအတၢ်ကူၣ်ထီၣ်ဖးလီၤ. ပှၤကညီအဂံၢ်ဘါဒီးအတၢ်ကူၣ်ထီၣ်ဖးလီၤ. ပကွၢ်ဖဲ လံာ်ခံစီၤပၤအဆၢဒိၣ် 6 အဆၢဖိ 24 န့ၣ်, စူၤရံအစီၤပၤ ဘ့ၣ်ဟၤဒၣ် အသုးမုၢ်န့ၣ် အဝဲဟဲကဝီၤဃာ်ဝဲဒၣ်မတၤလဲၣ်, ၡၤမရံအဝ့ၢ်. ဟဲကဝီၤဃာ်ဖဲန့ၣ် အံၣ်စရ့လးအစီၤပၤန့ၣ် ဖဲတၢ်ဟဲကဝီၤဆၢကတီၢ်န့ၣ် ပှဲၤနံၤပှဲၤသီဒုးဘၣ်တၢ်ပာ်ဖျါထီၣ်လီၤတံၢ်တအိၣ်သနာ်က့, တၢ်ကဲအသးဒ်လဲၣ်နီၤ, ပိာ်မုၣ်သ့ၣ်တဖၣ်န့ၣ် ပာ်ဖှိၣ်ထီၣ်အသးဒီးအီၣ်ဝဲဒၣ်အဖိနီၤ, တၢ်အီၣ်န့ၣ် စားနပ်ရိက္ခာ ခေါင်းပါ ထဲန့ၣ်ညါ, အိၣ်ထီၣ်အသးထဲန့ၣ်ညါ, တဘျီဃီဖဲန့ၣ်အဆၢကတီၢ်န့ၣ် မိၢ်သ့ၣ်တဖၣ်န့ၣ် ပာ်ဖှိၣ်ထီၣ်အသးဒီးအီၣ်အဖိဆၢကတီၢ်န့ၣ်, ပထမတခါန့ၣ် အီၣ်ဝဲဘီ လၢတနံၤညါအံၤ အလဲးကၠါမိၢ်တဂၤန့ၣ် ကဘၣ်ဒီးအီၣ်အဖိဆၢကတီၢ်န့ၣ် အဝဲဘၣ်မနုၤလဲၣ် ပာ်ခူသူၣ်ဝဲအဖိနီၤ, ပာ်ခူသူၣ်ဝဲအဖိတဘျီဃီဖဲန့ၣ်န့ၣ် မိၢ်တဂၤန့ၣ် အသးထီၣ်တဘျီဒီး တဲဘၣ်ဝဲစီၤပၤလီၤ. စီၤပၤတဲဝဲ, အၢအိၣ် ထံဖိကီၢ်ဖိ, သုဆံးသုန့ၣ်ကဲဒၣ်ထဲန့ၣ်လံဧါ, မ့ၢ်နီၤ, ကဲထီၣ်အသးထဲန့ၣ်လံ. စီၤပၤအသးဘၣ်ဒိဖီအစ့ ထံၣ်ဝဲဒၣ်လၢ ဝံအလံၤၡါတဂၤကတိၤတၢ်တဘၣ်ဘၣ်. ဖဲန့ၣ်ဝံအလံၤၡါစံးဘၣ်အီၤဒ်လဲၣ်, ခၢမဆ့ၣ်ဂီၤခီန့ၣ် တၢ်ကမၤအသးသပှၢ်ကတၢၢ်လၢသုဂီၢ်လီၤ. တၢ်အီၣ်တၢ်အီလၢ ပမ့ၢ်တဲလၢ မုၢ်ဆါတနံၤတၢ်ကတိၤဆိ သုမ့ၢ်ပှ့ၤဘၣ် 10000 သ့ၣ် သုကပှ့ၤဘၣ်က့ၤဒၣ် 1000 လီၤ. တၢ်အပှ့ၤန့ၣ်ကဘၣ်ထဲန့ၣ်ညါ. ဖဲန့ၣ်န့ၣ် လၢစီၤပၤသန့ၤဃုာ်ဒီးအသး ပကတဲလဲၣ် အမြဲတမ်း အကြံပေးတဲ့လူပေါ့နော်, သန့ၤဃုာ်အသးလၢအမ့ၢ်ပှၤသၢဖုအခိၣ်တဂၤန့ၣ် တဲဝဲ မဖြစ်နိုင်ဘူးတဲ့, ကဲထီၣ်တသ့ဘၣ်. ပထံၣ်ဘၣ်ဖဲ ခံစီၤပၤအဆၢဒိၣ် 7 အဆၢဖိ 19 န့ၣ် စံးဝဲဒၣ်ဒ်လဲၣ်, ဒီးပှၤသၢဖုအခိၣ်တဂၤန့ၣ် စံးဆၢယွၤပှၤကညီ, ဒီးစံးဝဲဒၣ်, ကွၢ်ကွၢ်, ယွၤမ့ၢ်မၤတၢ်ထူၣ်ဖျိလၢမူခိၣ်ဒီး တၢ်ကမၤအသးဒ်တၢ်တမံၤန့ၣ်အသိးဧါ. ဒီးဖဲန့ၣ် ဝံအ့လံၡါစံးက့ၤအီၤဒ်လဲၣ်, ဒီးစံးဝဲဒၣ်, နကထံၣ်ဘၣ်လၢနမဲာ် ဘၣ်ဆၣ်ဒီး နတအီၣ်ဘၣ်လၢအီၤဘၣ်. နကထံၣ်ဘၣ်လၢနမဲာ် ဘၣ်ဆၣ်ဒီး နတအီၣ်ဘၣ်လၢအီၤဘၣ်. ဒီးတၢ်မနုၤမၤအသးလဲၣ်န့ၣ် ဒ်နီၢ်ဝံကတိၤတၢ်ဒီးအီၤအသိး, တၢ်လၢဝံဖဲန့ၣ်အဆၢကတီၢ်န့ၣ် မ့ၢ်ဝဲဒၣ်ကစၢ်ယွၤအခၢၣ်စး လၢတၢ်ဂ့ၢ်တၢ်ကျိၤတခါဂ့ၤတခါန့ၣ် ဘၣ်စံးဘၣ်ယွၤအပှၤဂီၢ်မုၢ်လီၤ. ဘၣ်ဆၣ်ပှၤသၢဖုအခိၣ်အံၤ ခီဖျိလၢအဝဲပာ်ဒိၣ်ပာ်ထီလီၤအသး ဆိကမိၣ်စံးဝဲဒၣ်ယွၤအပှၤဃုထၢ, ဒီးတကးဒံးဘၣ် အဝဲတဆိကမိၣ်ကစၢ်ယွၤလၢအမ့ၢ်နီၣ်ဂံၢ်တၢအဃိန့ၣ် တၢ်မနုၤမၤအသးလဲၣ်. ပှၤအလိၤတဂ့ၤလွံၢ်ဂၤန့ၣ် မထူထီၣ်ဘူး ပအိၣ်ဒံးဒုး ပတအီၣ်ဘၣ်တလီၤဆီဘၣ်, ပကလဲၤလၢစူၤရ့အသုးမုၢ်အိၣ်တၢ်လီၤ. ပမ့ၢ်သံဒီးပကသံလီၤ, ပမ့ၢ်ဟးဂီၤဒီးပဟးဂီၤလီၤ, မ့ၢ်ဒိးပှၤဒီးပကအီၣ်လီၤ. ဘၣ်အဝဲသ့ၣ်လဲၤဝဲလီၤ. တုၤမ့ၢ်လဲၤတုၤတဘျီဃီန့ၣ် ထံၣ်ဝဲ ပှၤတအိၣ်တ့ၢ်နီတဂၤ တၢ်ဖိတၢ်လံၤတၢ်အီၣ်တၢ်အီလၢပှဲၤလီၤ, အီၣ်လီၤ, ဘၣ်ထၢဖှိၣ်လီၤ. တဖျ့ဒံးဘၣ်, ပအိၣ်ဒံးတသ့ဘၣ်. ပကဘၣ်လဲၤဆူဝ့ၢ်ခိၣ်ဒူ ဒီးပကဘၣ်လဲၤတဲဘိးဘၣ်သ့ၣ်ညါတၢ်လီၤ. ဖဲန့ၣ်အဝဲသ့ၣ်လဲၤဒီးဘိးဘၣ်သ့ၣ်ညါလီၤ. ဘိးဘၣ်သ့ၣ်ညါအဆၢကတီၢ်န့ၣ် တၢ်မနုၤမၤအသးလဲၣ်, ပသ့ၣ်ညါလၢစူၤရ့တဖၣ် ကစၢ်ယွၤန့ၣ် ဒ်တဲတၢ်အသိးန့ၣ် မၤတၢ်လီၤလး, နၢ်ဟူဝဲဒၣ် ဒုၣ်ဒါသ့ၣ်တဖၣ် ဟဲလၢသးစၢ်ကါသ့ၣ်တဖၣ်, ကသ့ၣ်ယီၤသ့ၣ်တဖၣ် ဟဲဝဲဒၣ်အါဂီၢ်တဘျီ အဝဲသ့ၣ်ထွါလီၤဃ့ၢ်ဒ်န့ၣ်လီၤ. ပာ်တ့ၢ်ကွံာ်တၢ်ခဲလၢာ်ခဲဆ့လီၤ. တဘျီဃီဖဲန့ၣ်အဆၢကတီၢ်န့ၣ် လဲၤတဲဘၣ်န့ၣ် လၢဂီၤကတၢၢ် ပှၤဘိးဘၣ်သ့ၣ်ညါ ပှၤဂီၢ်မုၢ်သ့ၣ်တဖၣ်သးဝံၤသးစ့ယံာ်တ့ၢ်လံဆိဒီး ဟဲနၤဟဲယၤဟဲ, ဟဲဒီဖုဒီဂီၢ် ဟဲပှ့ၤနၤဟဲပှ့ၤယၤပှ့ၤ, ပှၤဖဲမ့ၢ်ကလၢပှၤသၢဖုခိၣ်လၢဝံကတိၤတၢ်ဒီးအီၤန့ၣ် အဝဲထံၣ်ဘၣ်လၢလၢပှဲၤပှဲၤ သုးကျဲၤဘၣ်လၢပှဲၤ ဘၣ်ဆၣ်ပှၤဂီၢ်မုၢ်တဖၣ်နၤတိယၤတိတၢ်ယီၤဒီးသံလီၤ. တၢ်အဲၣ်ဒိးစံးတၢ်ကတိၤမနုၤလဲၣ်. မုၢ်ဆါတနံၤလ့ၤတက့ၢ်, ပလဲၤတၢ်လၢပဂံၢ်ပဘါတသ့ဘၣ်. ပလဲၤတၢ်လၢပတၢ်ကူၣ်တၢ်ဖးတသ့ဘၣ်. ပလဲၤတၢ်လၢပတၢ်ဆိကမိၣ်ဒၣ်ဝဲတသ့ဘၣ်. ပှၤကညီအတၢ်ကူၣ်တၢ်ဖးန့ၣ် အိၣ်အကတုၤလၢတၢ်ဟးဂီၤန့ၣ် မ့ၢ်တၢ်လၢအဒုးသ့ၣ်နီၣ်ထီၣ်က့ၤပှၤလီၤ. ဒီးပထံၣ်ဘၣ်လံာ်ဒၤနံးယ့လးအဆၢဒိၣ် 4 အဆၢဖိ 28 တုၤလၢ 29, ဒီးပမ့ၢ်ဆဲးကွၢ်ဆူညါန့ၣ်မတၤလဲၣ်, စီၤပၤနဘူၤခၣ်နံစၢ် အဝဲတုၤမ့ၢ်နီၤကဲထီၣ်တဘျီဒီး ပကတဲဒီးဂ့ၤဂ့ၤဘၣ်ဘၣ်တဘျီ အဝဲအိၣ်လၢနီၤဖီခိၣ်န့ၣ်တဘျီ ဟးယဲၢ်ယီၤသး, ဟးယဲၢ်ယီၤသးတဘျီန့ၣ် ကွၢ်တဘျီ စီၤနဘူၤခၣ်နံစၢ်ဧၢ, နဖျဲးဒိၣ်မးလီၤ. ယၤ နအဲၣ်ဒိးတဲဝဲ ယမၤသ့ယမၤဘၣ်တၢ်ကဲထီၣ်အသးထဲ, ဒီးအဝဲခီဖျိလၢတၢ်ပာ်ဒိၣ်ပာ်ထီအသး, ယၤယဂံၢ်ယဘါအဃိန့ၣ် တၢ်မနုၤအိၣ်ထီၣ်လဲၣ်. အဝဲနီၢ်ကစၢ်ဒၣ်ဝဲဘၣ်ကဲထီၣ်ဆၣ်ဖိကီၢ်ဖိ, ဒီးဘၣ်ကဲထီၣ်ဆၣ်ဖိကီၢ်ဖိ အဝဲဘၣ်စံးလီၤ အစုထီၣ်အမ့ၢ်ထီၣ်ခီၣ်မ့ၢ်ထီၣ်ဒီးမနုၤလဲၣ်, အဆူၣ်အတံၤသ့ၣ်တဖၣ်ထီၣ်ဝဲ အဲၣ်ဒိးပာ်ဖျါထီၣ်ဝဲမနုၤလဲၣ်, တၢ်အိၣ်မူလၢကစၢ်ယွၤအတၢ်ပာ်ပှၤ ထီထီပှၤလီၢ်လီၢ် ဘၣ်တီမး ပတဘၣ်ပာ်ထီၣ်ထီပသးဘၣ်, ပတဘၣ်ဆိကမိၣ်ဒိၣ်ဆိကမိၣ်သွါလိာ်သးန့ၣ် မ့ၢ်တၢ်လၢအဒုးသ့ၣ်နီၣ်ထီၣ်ပှၤလၢမုၢ်တနံၤညါလီၤ. ဒီးပကွၢ်က့ၤ ဖဲ 1 မိၤၡ့ဆၢဒိၣ် 11 အပူၤစ့ၢ်ကီးပာ်ဖျါထီၣ်ဝဲ ဘၣ်ဃးဒီးတၢဘၤဘ့လးအဂ့ၢ်လီၤ. အဝဲန့ၣ်လၢယဖးဘၣ်လံာ်ဖိတဘ့ၣ်ဘၣ်နီၤ, ဘၣ်ဃးဒီးတၢဘၤဘ့လးန့ၣ် ပှၤလၢသူၣ်ထီၣ်တၢ် ဦးဆောင် တၢ်န့ၣ် မ့ၢ်ဝဲဒၣ်စီၤနိအၤယဲအလံၤခွါဒဲးနီၤ, ကိးဝဲဒၣ်အမံၤဒ်, ယကွၢ်ဃုအလံာ်ဝဲန့ၣ်တထံၣ်လၢၤအဃိန့ၣ် ကိးဝဲအမံၤဒ်တမၤနီၣ်ဘၣ်နီၤ, အဝဲ ဦးဆောင် တၢ်ဘၣ်နီၤ, အဝဲသ့ၣ်အတၢ်တိာ်တၢ်ပညိၣ်န့ၣ် ပကပာ်ဖှိၣ်ထီၣ်သး, ပကဘှီလီၤတၢဘၤဘ့လးန့ၣ် တုၤလၢမူခိၣ်အထံး အဲၣ်ဒိးတဲဝဲ ပကမၤလၢပဂံၢ်ပဘါယၤယၤ အဲၣ်လိာ်မူဘၣ်နီၤ, ပကဆိကမိၣ်ဒိၣ်လိာ်သး ပာ်ဒိၣ်လိာ်သး လဲၤကိးလီၤ. ဒီးဖဲန့ၣ်န့ၣ် ကစၢ်ယွၤထံၣ်တၢ်ဝဲအံၤတဖံးဘၣ်, တကိးထီၣ်ယွၤအမံၤနီတဘျီဘၣ်. ဒီးဖဲန့ၣ်န့ၣ် ကစၢ်ယွၤဟဲလီၤဒီး မၤပြံပြါကွံာ်အီၤ ခီဖျိလၢအဝဲသ့ၣ်အတၢ်ကတိၤ, တၢ်ကတိၤတလီၤပလိာ်သးဒီး အဝဲသ့ၣ်ဆဲးဘှီက့ၤဝဲတသ့လၢၤဘၣ်. တၢ်လၢအဒုးသ့ၣ်နီၣ်ထီၣ်ပှၤမနုၤလဲၣ်. ပှၤကညီအဂံၢ်အဘါဒီးအတၢ်ကူၣ်ထီၣ်ဖးလီၤန့ၣ် ဆှၢပှၤဒ်လဲၣ်န့ၣ် မ့ၢ်မုၢ်ဂီၤနၣ်ရံၣ်အံၤ ကတိၤတၢ်ဒီးပဝဲနၤယၤသ့ၣ်တဖၣ်လီၤ. မ့မ့ၢ်တၢ်ဂ့ၢ်ခံခါတခါလၢအမ့ၢ် ယွၤအဂံၢ်ဘါဒီးအတၢ်ကူၣ်ထီၣ်ဖးလီၤ. ယွၤအဂံၢ်ဘါဒီးတၢ်ကူၣ်ထီၣ်ဖးလီၤ. ပထံၣ်ဘၣ်ဖဲ 4 မိၤၡ့ဆၢဒိၣ် 13, 4 မိၤၡ့ဆၢဒိၣ် 13 အဆၢဖိ 30 ဖဲန့ၣ်, တၢ်ဂ့ၢ်အီၤန့ၣ် ပမ့ၢ်ကွၢ်ဖဲန့ၣ် ဒီတဆၢန့ၣ် ဘၣ်ဃးဒီးစီၤမိၤၡ့ပျဲလီၤဝဲဒၣ် ပှၤ 12500 ခၢၣ်စး လၢကလဲၤကွၢ်ဝဲဒၣ် ကီၢ်ကနၤဧၣ်န့ၣ်လီၤ. အဝဲသ့ၣ်ကိးဂၤလဲၣ်န့ၣ် လဲၤတၢ်ဒ်သိးသိးလီၤ. ကီၢ်ကနၤဧၣ်န့ၣ် အခြေအနေ မၤသးဒ်လဲၣ်, တၢ်လီၢ်တၢ်ကျဲမုာ်ဧါ, တၢ်သူတၢ်သၣ်အိၣ်ဒ်လဲၣ်, ပှၤကညီသ့ၣ်တဖၣ်အိၣ် အခြေအနေ ဒ်လဲၣ်, မၢဝဲအလဲၤကွၢ်ဝဲဒၣ်အသေးစိတ်လီၤ. ပှၤလဲၤတၢ်န့ၣ် မဲာ်ချံန့ၣ် 74 ဖျၢၣ်န့ၣ် အိၣ်တၢ်ဒ်သိးသိးလီၤ, လဲၤဒၣ်တၢ်ဒ်သိးသိးလီၤ. ဘၣ်ဆၣ်နာ်က့ အတၢ်ဆိကမိၣ်တဒ်သိးသိးဘၣ်. အဝဲသ့ၣ်လဲၤအဆၢကတီၢ်န့ၣ် ထံၣ်ဝဲဒၣ် ပှၤသ့ၣ်တဖၣ်န့ၣ် ဘၣ်မနုၤလဲၣ်, စပံးသၣ်တချံၣ်န့ၣ် အဝဲသ့ၣ်ဘၣ်ကၠီၣ်ဝဲဒၣ်လၢ 20 ဂၤ, ဆိဒီးအတၢ်သူတၢ်သၣ်န့ၣ်ဖးဒိၣ်အံၤ, ပှၤသ့ၣ်တဖၣ်န့ၣ်ဒိၣ်ထီ တၢ်အိၣ်တၢ်ဆိးမ့ၢ်တၢ်မုာ်တၢ်ခုၣ် တၢ်မုာ်တၢ်ဘိမဲထီၣ်ဂ့ၤဒိၣ်မး, မ့ၢ်တၢ်လီၢ်လၢအဘၣ်ဒိၣ်မးလီၤ. ဖဲန့ၣ်ပှၤအဂၤ 10 န့ၣ် ထံၣ်တၢ်သ့ၣ်တဖၣ် ပှၤဟဲက့ၤတဘျီဃီန့ၣ် ပူထီၣ်စီၤမိၤၡ့ကကွံာ်ဝဲလၢလၢၢ်လီၤ. ဖဲန့ၣ်ပထံၣ်ဘၣ်ဖဲလွံၢ်မိၤၡ့ ဆၢ 13 ဆၢဖိ 30 န့ၣ်, စီၤကၤလံးအတၢ်ကတိၤဖိန့ၣ် စံးဘၣ်ပှၤဂီၢ်မုၢ်သ့ၣ်တဖၣ်ဒ်လဲၣ်. မ်ပလဲၤတဘျီဃီဒီးမၤန့ၢ်အီၤတက့ၢ်. အဂ့ၢ်ဒ်အံၤ, ပမၤနၢၤမၤဃၣ်အီၤသ့ကစီဒီလီၤ. ပမၤနၢၤမၤဃၣ်အီၤသ့လၢမတၤအဂံၢ်ဘါလဲၣ်, လၢကစၢ်ယွၤအဂံၢ်ဘါ, ကစၢ်ယွၤဟ့ၣ်လီၤပှၤ. ဒီးဖဲန့ၣ်န့ၣ် ပှၤဂီၢ်မုၢ်သ့ၣ်တဖၣ်န့ၣ် အိၣ်ကတီၢ်လီၤ. ဒီးပထံၣ်ဘၣ်က့ၤဖဲလွံၢ်မိၤၡ့ဆၢဒိၣ် 14 အဆၢဖိ 9 န့ၣ် တဲဝဲဒၣ် မ့ၢ်တၢ်လၢကစၢ်ယွၤသုကျဲန့ၢ်ပှၤဒီးတၢ်နုၢ်ထံကနဲစီတၢ်လၢတၢ်ပှဲၤအလီၢ်လၢကဟ့ၣ်ပှၤလီၤ. ကဟ့ၣ်ပှၤလီၤ. ဖဲန့ၣ်န့ၣ် ပှၤဂီၢ်မုၢ်သ့ၣ်တဖၣ်အိၣ်ဃိက့ၤလီၤဒီး ဘၣ်ဆၣ်ပထံၣ်ဘၣ်က့ၤတၢ်အဖျ့ၣ်တခါလၢ စီၤယိၤၡူဒီးစီၤကၤလ့းလၢအအိၣ်ဒီးတၢ်နာ်ကစၢ်ယွၤလၢလၢပှဲၤပှဲၤ, တၢ်ဂံၢ်တၢ်ဘါန့ၣ်မ့ၢ်ဒၣ်ယွၤကမၤန့ၢ်ပှၤလီၤ, ယွၤကဟ့ၣ်ပှၤလီၤ, ယွၤကဟ့ၣ်ပှၤတၢ်လၢတၢ်ပှဲၤဝဲအံၤလီၤန့ၣ်, ပထံၣ်ဘၣ်ပှၤခံဂၤအတၢ်အိၣ်မူန့ၣ် နုာ်လီၤဘၣ်လၢကီၢ်ကနၤဧၣ်ပူၤ ဘၣ်ဆၣ်မ့ၢ်ကလၢပှၤအဒူၣ် 10 ဒီးအဒူၣ်ဖိထၢဖိသ့ၣ်တဖၣ် ခီဖျိလၢတၢ်တသ့ၣ်ညါကစၢ်ယွၤအိၣ်ထဲကပူထီၣ်ကလီထီၣ်တၢ်ကထီဒါတၢ်န့ၣ် အဝဲသ့ၣ်လံာ်ဖိတဘ့ၣ်ယဖးန့ၣ် တဲအဝဲသ့ၣ်လဲၤတရံးဒၣ်ဝဲလၢသဲကၤဒယၤ လၢပှၢ်မုၢ်ကနၢန့ၢ်ဒၣ်အထံးလီၤ. ဝ့ၤဝီၤ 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 ဝ့ၤဝီၤန့ၣ်လီၤ. တၢ်အဘျုးအဖှိၣ်လၢအမ့ၢ်ဝဲတၢ်တသ့ၣ်ညါကစၢ်ယွၤအဘျုး, တၢ်တသ့ၣ်ညါကစၢ်ယွၤအတၢ်ဆှၢအီၤ, ကစၢ်ယွၤအတၢ်ဟ့ၣ်အီၤတၢ်မၤနၢၤတသ့ၣ်ညါဝဲအဃိန့ၣ်, တၢ်လၢအဟ့ၣ်ဟံးန့ၢ်ဘၣ်က့ၤဝဲ အကျိုးကျေးဇူးအဘျုးအဖှိၣ်န့ၣ်မ့ၢ်ဒၣ် ဘၣ်ကိၢ်ဘၣ်ဂီၤဒၣ်ဝဲလၢမဲာ်မုၢ်ခိၣ်န့ၣ်လီၤ. ဒီးပထံၣ်ဘၣ်ဖဲခံခါတခါန့ၣ် ဖဲလံာ်ခံစီၤပၤအဆၢဒိၣ် 4 အဆၢဖိ 1 တုၤလၢ 7 န့ၣ်, ဘၣ်ဃးဒီးဝံတဂၤအမါလၢအဖိခံဂၤန့ၣ်လီၤ. အဝဲအဝၤန့ၣ်မၤတၢ်လၢ ယွၤအတၢ်ဖံးတၢ်မၤအပူၤ, ဒ်ကစၢ်ယွၤအပှၤဃုထၢခၢၣ်စးလၢကစၢ်ယွၤအဂီၢ်, ဘၣ်ဆၣ်လၢတၢ်တဆိကမိၣ်ဒီးသံတတူၢ်ကလာ်န့ၣ်လီၤ. သံဝဲတဘျီဃီန့ၣ် အဝဲအိၣ်တ့ၢ်ဒီးအဒ့ၣ်ကမၣ် ဘၣ်ဆၣ်နာ်က့ မါတဂၤအံၤ တဃ့ၢ်လၢပှၤကညီအိၣ်ဘၣ်. အဝဲလၢဃ့ၢ်ဝဲဒၣ်ဆူမတၤအအိၣ်လဲၣ်. အဝဲလၢဃ့ၢ်ဝဲဒၣ်ဆူ ဝံအလံၤၡါအအိၣ်ဒီး တဲပျးဝဲတၢ်ဂ့ၢ်တၢ်ကျိၤ, နဖိခွါမၤတ့ၢ်လံတၢ်အဂ့ၤတၢၢ်လီၤ. ခဲနဖိခွါအိၣ်တ့ၢ်ဒီးအဒ့ၣ်ကမၣ်, အခဲဒ့ၣ်ကမၣ်သ့ၣ်တဖၣ် ပှၤကဟဲကိးက့ၤယဖိခွါခံဂၤလီၤ. ပှၤကမၢကဲကုၢ်လီၤ. စိၤဖဲန့ၣ် တုၤမ့ၢ်ပှၤမၢကဲကုၢ်နၤန့ၣ် တၢ်မနုၤနၤအလးမုၢ်လးကးတအိၣ်, ပြီးတော့ အတိုင်းအတာ လည်းတအိၣ်ဘၣ်. ပှၤကမၢနၤပှဲၤနံၤပှဲၤသီလည်းတအိၣ်ဘၣ်. ပှၤတဟ့ၣ်နၤဘူးလဲမနုၤနၤဘၣ်. ဘၣ်တူၢ်တုၤလၢသံလီၤ. ဆိဒီးမိၢ်တဂၤအံၤ အသူၣ်ကိၢ်အသးဂီၤလီၤဘှံးလီၤတီၤထဲလဲၣ်န့ၣ် ပနၢ်ပၢၢ်လီၤ. ဒ့ၣ်ကမၣ်အတၢ်ကိၢ်တၢ်ဂီၤန့ၣ် ပသ့ၣ်ညါလီၤ. ဘီဖဲန့ၣ် ဝံအလံၤၡါတဲအီၤ တၢ်လၢနဟံၣ်ပူၤတၢ်မနုၤအိၣ်လဲၣ်. လၢယဟံၣ်ပူၤန့ၣ် အိၣ်ဒၣ်သိကိးဖိတဖျၢၣ်လီၤ. တၢ်မနုၤနၤတအိၣ်. ကဲက့ၤ, ဝံၤဒီးဟးဃ့စ့ၢ်ကီးလၢပှၤအအိၣ်, ပှၤအသိကိးသ့ၣ်တဖၣ်အိၣ်ဝဲဖျၢၣ်လဲၣ် ဟးဃ့, ဟးဃ့ဒီးက့ၤနုာ်လၢသုဟံၣ်ပူၤန့ၣ်ဒီး သုဒီဖိမိၢ်သၢဂၤန့ၣ် နုာ်လီၤလၢဟံၣ်ပူၤဒီးမၤမနုၤလဲၣ်. ကးတံာ်ဃာ်ပဲတြီ, ပဲတံၢ်ဒီးလူလီၤ. ဖဲကးတံာ်ဝဲဒီးလူလီၤလူလီၤဝဲဒီး သိသ့ၣ်တဖၣ်ပှဲၤလံကွံာ်ဒီး ဖဲန့ၣ် ပှဲၤလံဧါ, လၢာ်လံဧါ, ပှဲၤလံလၢာ်လံ, ဆိဒီးသိန့ၣ်အိၣ်ကတီၢ်ကွံာ်လီၤ. ဝံတၢ်တဲအီၤဒ်လဲၣ်, လဲၤဆါဒီးဆါက့ၤန့ၢ်ဒ့ၣ်ကမၣ်သ့ၣ်တဖၣ်, အိၣ်တ့ၢ်ဒီးန့ၣ် အီၣ်ဒီးနဖိခွါန့ၣ်တက့ၢ်. အဲၣ်ဒိးဟ့ၣ်ဂံၢ်ဟ့ၣ်ဘါက့ၤ ပဝဲနၤယၤသ့ၣ်တဖၣ်လၢမုၢ်ဆါတနံၤတၢ်အိၣ်သးသ့ၣ်တဖၣ်, တၢ်ကိၢ်တၢ်ဂီၤလၢ လံာ်စီဆှံပူၤကတိၤတၢ်ဒီးပှၤလၢလၢပှဲၤပှဲၤလီၤ. လၢတၢ်အီၣ်တၢ်အီတၢ်ကိၢ်တၢ်ဂီၤ, တုၤဒၣ်လဲာ်ဘၣ်အီၣ်က့ၤဖိအပတီၢ်, တၢ်ကိၢ်တၢ်ဂီၤလၢဒ့ၣ်ကမၣ်အတၢ်ကိၢ်တၢ်ဂီၤ, တၢ်ကိၢ်တၢ်ဂီၤလၢ ဒီးထံၣ်ဘၣ်ကမၤန့ၢ်ဘၣ်တၢ်သနာ်က့ ဘၣ်လဲၤခီဖျိတၢ်ကီကီခဲခဲသနာ်က့, ပထံၣ်ဘၣ်လၢပှၤလၢအလဲၤတၢ်လၢကစၢ်ယွၤအဂံၢ်ဘါ, ပှၤလၢဟံးဃာ်ကစၢ်ယွၤကျၢၤမူဆူသ့ၣ်တဖၣ်အတၢ်အိၣ်မူ, ဟဲစိာ်က့ၤန့ၢ်ထဲတၢ်မၤနၢၤလီၤ. ဟဲစိာ်က့ၤန့ၢ်ထဲတၢ်သးခုလီၤ. ဘၣ်ဆၣ်တၢ်မၤနၢၤဝဲန့ၣ်တချုးတုၤ တၢ်သးခုဝဲန့ၣ်တချုးတုၤန့ၣ်, အဝဲသ့ၣ်ဘၣ်အိၣ်လၢတၢ်ကိၢ်တၢ်ဂီၤ တၢ်မဲာ်ထံမဲာ်နိထဲလဲၣ်န့ၣ် ပသ့ၣ်ညါအီၤလီၤ. ပသ့ၣ်ညါအီၤလီၤ. တနံၣ် 2024 ပဟံၣ်ဖိဃီဖိ ပဃုထၢလံာ်စီဆှံမီထိၣ်, မးသဲအဆၢဒိၣ် 11 အဆၢဖိ 6, လၢအမ့ၢ်ဝဲကစၢ်ခရံာ်တၢ်ကတိၤ, လၢအမ့ၢ်ဝဲ ဖဲဒၣ်ပှၤလၢအသးတဟးဂီၤဘၣ်လၢယပူၤတဂၤန့ၣ် ဘၣ်ဆိၣ်ဂ့ၤဝဲလီၤ. စးထီၣ်လၢဃုထၢဝံၤဒီး တၢ်ဒုးဆူၣ်ဝဲလီၤ. တၢ်လၢနလံာ်စီဆှံတုၤမ့ၢ်နကဃုထၢကဒဲန့ၣ် ပာ်စီဆှံဃာ် လၢနတၢ်ဃုထၢကတီၢ်ဒၣ်. ဖဲန့ၣ်အဆၢကတီၢ်န့ၣ် သရၣ်ဒိၣ်ကၠီၣ်ခူဒိၣ်နါမတူၢ်တၢ်အိၣ်ဖှိၣ်သရၣ်ဒီးအဖိလံၤဟဲအိၣ်လၢပှၤ ဟဲအိၣ်လၢပှၤဘၣ်လၢနါမတူၢ်တၢ်ဒုးကဲထီၣ်ဒီး အဝဲသ့ၣ်ဟဲအိၣ်ကဒု, ပှၤယတဲအီၤ ယပုၢ်စၢ်ကၠီၣ်, ပကဃုထၢဝဲအံၤ, ပာ်စီဆှံထီၣ် ပကပာ်စီဆှံထီၣ်, တုၤမ့ၢ်နဃုထၢလံာ်စီဆှံတခါန့ၣ် စ့ၢ်ကီးမိၢ်ဆၣ် ဆဲးဆ့ဟဲဒီးတၢ်လီၤ. တဘၣ်သးပနီၣ်တဂ့ၤ ပတၢ်ဃုထၢပမီထိၣ်, စ့ၢ်ကီးမိၢ်ဟဲဒၣ်တုၤလၢခဲအံၤတနံၤညါလီၤ. ဟဲဒၣ်တခါဝံၤတခါလီၤ သးဟးဂီၤဧါ. အဲၣ်ပလဲသးဟးဂီၤတဂ့ၤဒီး အဲၣ်ပလဲကစၢ်ယွၤအိၣ်ဒီးနၤ ဖဲနအိၣ်တၢ်လီၢ်တၢ်လုၢ်ဟံၣ်လၢပူၤဒီးနၤန့ၣ် ဃုအီၤလဲၤအီၤတီၤလီၤ အါလီၤနသး နကဘၣ်အိၣ်မူကစၢ်ခရံာ်ကတိၤတၢ်ဒီးနၤ နတဘၣ်သးဟးဂီၤနီတစဲးတဂ့ၤ, နတဘၣ်သးဟးဂီၤနီတစဲးတဂ့ၤ. နမ့ၢ်တသးဟးဂီၤန့ၣ် တၢ်ဆိၣ်ဂ့ၤလၢအမ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤ, တၢ်ဆိၣ်ဂ့ၤဝဲလၢအမ့ၢ်ဝဲ တၢ်မူထူယိာ်, တၢ်ဆိၣ်ဂ့ၤလၢအမ့ၢ်ပှၤကညီဟံၣ်တသ့လၢအမ့ၢ်ဝဲ သးတၢ်ဃူတၢ်ဖိး သးတၢ်မုာ်တၢ်ပၢၤန့ၣ် မတၤမၤဟ့ၣ်ပှၤတသ့ဘၣ်. မ့ၢ်ပယီၤကိးလၢ ငြိမ်သက်ခြင်း အဝဲန့ၣ်မတၤမၤဟ့ၣ်ပှၤတန့ၢ်ဘၣ်. ပှၤဟ့ၣ်ပှၤန့ၣ် တၢ်ဝဲန့ၣ်မ့ၢ်အိၣ်ဒီးနၤန့ၣ် တၢ်မျးတအိၣ်လၢနသးခုလီၤ. တၢ်အိၣ်လၢနသးခုလီၤ. နလဲၤဘၣ်တၢ်ဒ်လဲၣ်ဒ်လဲၣ် နသးခုလီၤ. ဘၣ်မနုၤလဲၣ် ကစၢ်ယွၤပၢၤဂၢဃာ်နၤ. အဃိန့ၣ် တနံၤညါအံၤ ဂံၢ်ဘါ, ပအိၣ်ဒီးပဂံၢ်ပဘါ လၢကစၢ်ယွၤဟ့ၣ်သါပှၤသ့ၣ်တဖၣ်အံၤ တမ့ၢ်ဂံၢ်ဘါလၢဟဲလၢပဂံၢ်ပဘါဘၣ်. တမ့ၢ်ပအိၣ်အါစ့အဃိဘၣ်, တမ့ၢ်ပအိၣ်ဆံးကိၢ်ကသံၣ်ဖီၣ်အဃိဘၣ်, တမ့ၢ်ပအီၣ်ဘၣ်တၢ်ဒ်အံၤအဃိဘၣ်. ဂံၢ်ဘါဝဲမ့ၢ်ဒၣ်ဒ်စီၤပီလူးစံးဝဲလီၤ. ယမၤတၢ်ခဲလၢာ်သ့လၢပှၤလၢအဒုးဆူၣ်ထီၣ်ယဂံၢ်ဘါ, မ့ၢ်ထဲယွၤအဟ့ၣ်ပှၤတၢ်ဂံၢ်တၢ်ဘါန့ၣ် ပကဘၣ်သ့ၣ်နီၣ်ကိးမုၢ်နံၤမုၢ်နၤဒဲးလီၤ. ယဲန့ၣ် ယတအိၣ်တၢ်မနုၤနၤ ယတအီၣ်တၢ်နီတမံၤဘၣ် ယတၢ်အိၣ်မူန့ၣ် တၢ်အီၣ်ယထံၣ်အီၣ်ခဲလၢာ်လီၤ. တၢ်လၢယကဲန့ၣ် ယအီၣ်ခဲလၢာ်လီၤ. ယအးလီၤယသး ယတစ့ယတၢ်ဆါနီတဘျီ တၢ်ဆါမနုၤဘူၣ်လီၤ ယတထၢနုာ်ယခိၣ်နူာ်. အဃိန့ၣ် ယထံၣ်ဘၣ်လၢ ယမ့ၢ်လီၤဘှံးထဲလဲၣ်ထဲလဲၣ်သနာ်က့ ကစၢ်ယွၤန့ၣ် ယထံၣ်လၢ တဘျီဘၣ်တဘျီမၤဂၢၢ်က့ၤယၤ ဘၣ်ဆၣ်တဘျီဘျီမဲာ်ထံကျါန့ၣ် ကစၢ်ယွၤအတၢ်အဲၣ်သ့ၣ်တဖၣ်စ့ၢ်ကီး ယထံၣ်ဘၣ်က့ၤအဘျီတဖၣ်အဘျီ, ဒီးကစၢ်ယွၤအတၢ်ဘျုးတၢ်ဖှိၣ်အဃိန့ၣ် ပထံၣ်ဘၣ်လၢ ထါစံးထီၣ်ပတြၢၤ 34 ဒီးထါစံးထီၣ်ပတြၢၤ 103 အဆၢဖဲန့ၣ်အပူၤန့ၣ် ပလဲၤတၢ်လ့ၤလ့ၤ တၢ်ကမၤတံာ်တာ်ပှၤ, တၢ်ကမၤတံာ်တာ်ပှၤ, ဘၣ်ဆၣ်နာ်က့ ကစၢ်ယွၤန့ၣ် ကစိာ်ကဖီထီၣ်ဝဲပီၤပီၤလီၤ. ကမၤစၢၤပှၤပီၤပီၤလီၤ. အဃိန့ၣ် မၢဝဲဒၣ်ပသလ့ၣ်ပကျဲကပိာ်လၢအဝဲအလိၤလီၤ. အဝဲကမၤစၢၤပှၤလီၤ. အဃိန့ၣ် တနံၤညါအံၤ ပကစၢ်ယွၤလၢပဘါအီၤတဂၤအံၤ မ့ၢ်ကစၢ်ယွၤလၢအမူ မ့ၢ်ကစၢ်ယွၤလၢအဲၣ်ဒိးဝဲပကအါကိးအီၤ ပကပာ်ဒိၣ်အီၤ, မ့ၢ်ကစၢ်ယွၤလၢအဲၣ်ဒိးဝဲလၢပကသ့ၣ်နီၣ်လၢပဂံၢ်ပဘါ ပတၢ်အိၣ်ဆူၣ်အိၣ်ချ့ ပတၢ်အိၣ်တၢ်ဆိးအံၤ တမ့ၢ်ပတၢ်ဘၣ်. မ့ၢ်ဒၣ်အဝဲတၢ်န့ၣ် ခီဖျိလၢသရၣ်ဖးဒိၣ်စီၤပီလူး အဝဲဒုးသ့ၣ်နီၣ်ထီၣ်က့ၤပဝဲနၤယၤ, အဝဲအတၢ်ကူၣ်ဘၣ်ကူၣ်သ့သ့န့ၢ်ဘၣ်န့ၣ် ပှၤဖးဒိၣ်ဖးဒိၣ်လီၤ. ဘၣ်ဆၣ်တဲဝဲဒၣ် တၢ်သ့ၣ်တဖၣ်အံၤ တမ့ၢ်တၢ်နီတမံၤဘၣ်. တၢ်မၤတၢ်သ့ဒၣ်လၢယွၤလၢအဒုးဆူၣ်ထီၣ်ဂံၢ်ဘါတဂၤအပူၤန့ၣ် သ့ၣ်ညါဝဲအးလီၤအသးနီၢ်နီၢ်လီၤ. ဒ်အဝဲအးလီၤအသး အဝဲလၢဃိာ်ပူၤစံးထီၣ်ပတြၢၤယွၤ, ဟ့ၣ်ဂံၢ်ဟ့ၣ်ဘါက့ၤ အပှၤမၤသကိးတၢ်သ့ၣ်တဖၣ်အသိးန့ၣ် ပဝဲနၤယၤသ့ၣ်တဖၣ်စ့ၢ်ကီး တဂၤဒီးတဂၤ လၢတၢ်ကတိၤသဆၣ်လိာ်တၢ်, တၢ်လၢသရၣ်ဖးဒိၣ်စီၤပီလူးအတၢ်ကွဲး ထဲတၢ်ကတိၤသဆၣ်ထီၣ်လိာ်သး, တၢ်ကတိၤသဆၣ်ထီၣ်လိာ်သးမ့ၢ်ဂ့ၤ, တၢ်ဟ့ၣ်ဂံၢ်ဘါလိာ်သး မၤသပှၢ်ပှၢ်တက့ၢ်. အဒိၣ်ကတၢၢ်လၢတၢ်ထုကဖၣ်န့ၣ် တဘၣ်တဘိယူၢ်ဃီန့ၣ် သးပနီၣ်တဂ့ၤ. အဃိတနံၤညါအံၤ တၢ်ဟ့ၣ်ဂံၢ်ဘါမ့ၢ်ဒၣ်တၢ်ဖုၣ်ဖုၣ်ဖိလီၤ. ဘၣ်ဆၣ်အံၤနၤလၢကမ့ၢ်တၢ်ဂံၢ်တၢ်ဘါလၢ ပမိၢ်ပၢ်ဒီပုၢ်ဝဲၢ်လၢဘါသကိးတၢ်ပှၤလၢ ကလံၤကျါလၢ line ဖီခိၣ်သ့ၣ်တဖၣ်မ့ၢ်ဂ့ၤ, ဒီးဒ်န့ၣ်အသိးလၢမုၢ်ဂီၤနၣ်ရံၣ်သုဟဲဃုကစၢ်ယွၤသ့ၣ်တဖၣ်မ့ၢ်ဂ့ၤ, ကမ့ၢ်တၢ်လၢပကစိာ်မူစိာ်ဂဲၤ, ဒီးကမ့ၢ်တၢ်လၢန့ၢ်ဂံၢ်န့ၢ်ဘါအါထီၣ်လၢပကလဲၤတၢ်ဆူညါ လၢကစၢ်ယွၤအဂံၢ်ဘါန့ၣ်တက့ၢ်. ကစၢ်ယွၤကဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤပှၤကိးဂၤဒဲးတက့ၢ်. တၢ်ဘျုးဒိၣ်မးလီၤ.